ခဲအံၤပကလဲၤလၢတၢ်ကစီၣ်ဆၢကတီၢ်လီၤ. ပဒီပုၢ်ဝဲၢ်သရၣ်တဂၤအံၤန့ၣ် ယကွဲဘူးအီၤတဘျီ ဖဲပူၤကွံာ်လါ October လါန့ၣ် အဝဲဒၣ်မ့ၢ်ဒၣ် တၢ်စံးဘျုးစံးဖှိၣ်ကစၢ်ယွၤလၢ ပတၢ်မၤသကိးဒီး မိၢ်တၢ်အိၣ်ဖှိၣ်ဖးဒိၣ်ပျီ, ဘၣ်ဆၣ်ဖဲန့ၣ်အခါန့ၣ် အဝဲမ့ၢ်ဒၣ် ဘါထုကဖၣ်တၢ်ဖိဒ်တၢ်ပနီၣ်အံၤတစဲးဖိလီၤ. ခဲအံၤတဘျီဒုး ယအဲၣ်ဒိးကွဲအီၤ, ယအဲၣ်ဒိးကွဲအီၤဆဲးခဲလီၤ. အဂ့ၢ်ဒ်အံၤမ့ၢ်ဒၣ် ပဟံၣ်ဖိဃီဖိဒူၣ်ဖိထၢဖိလီၤ. ကျွန်တော့်မှာ မိသားစုအဖွဲ့အစည်းဆိုပြီးတော့ ပြောရမယ်ဆိုရင်တော့ မျက်မမြင်မိသားစုရှိတယ်။ နောက်ပြီးတော့ ဒီ လက်ဆူညါ ကရင် ကရင်ချင်းခရစ်ယာန်အဖွဲ့ချုပ် စာစောင်ရဲ့ ဒီအဖွဲ့မှာရှိတဲ့ မိတ်ဆွေလည်းရှိပါတယ်။ ဒါမလို့ ကျွန်တော် အလင်းသင့်သလို သူတို့လည်း ကျွန်တော့်ကိုဖိတ်တယ်၊ ကျွန်တော်လည်း သူတို့ကို ပြန်ဖိတ်တယ်။ အထူးသဖြင့် လက်ဆူညါက ကျွန်တော့်ကို တစ်ခေါက်ဖိတ်တယ်။ အဲ့ဒီမှာ သူတို့ နှစ်သစ်မှာ အလုပ်ဝင်တဲ့အချိန်မှာ ဆက်ကပ်အပ်နှံဖို့အတွက် ကျွန်တော်ကတော့ ပြီးခဲ့တဲ့နှစ်မှာ ကျိုင်းစံချုပ် ခရီးသွားဖို့အတွက် ကျွန်တော် ငြင်းပယ်ရပါတယ်။ ကျွန်တော် မသွားနိုင်ပါဘူး။ ဘယ်လိုပဲဖြစ်ဖြစ် သူတို့လည်း ကျွန်တော့်ကို နားလည်သလို ကျွန်တော်လည်း သူတို့ကို နားလည်တယ်။ ဒီနေ့ဒီခိုင်မှာ ကျွန်တော်တို့ကို နှုတ်ကပတ်တော် ဝေငှပေးဖို့အတွက်တော့ ဒီဆရာ သရၣ်လါထူပေါ့ နဲ့ သူ့ရဲ့ဇနီးသည် ဒီနေ့ ဆုတောင်းမှာဖြစ်တယ်။ အဲဒါကြောင့် သရၣ်လါထူတော့ ဖိတ်ကြားပါတယ်။ သူလည်း အချိန်မီလာပါတယ်။ စိတ်အားထက်သန်စွာ လာပါတယ်။ ဒါကြောင့်မလို့ အချိန်နာရီကို လက်ထက်ကို အလုံးစုံအပ်ပါတယ်။ သူကတော့ ကရင်လိုပဲ ပြောမှာဖြစ်တယ်။ ကျွန်တော်ကတော့ ပြီးရင်တော့ ဗမာလို နည်းနည်းလေး ကောက်နုတ်ပြီးတော့ ပြောပေးမှာဖြစ်ပါတယ်။ သရၣ်လါထူ မပြောခင်လေးမှာ သူ့အကြောင်း သူ့သာသနာနဲ့ ပတ်သက်တဲ့အကြောင်းလေးကိုလည်း ကျွန်တော်တို့ကို နည်းနည်း မိတ်ဆက်ပြောပေးပါလို့ မေတ္တာရပ်ခံပါတယ်။ ချိန်နာရီလုံးစုံကို သရၣ်လါထူလက်ထက်ကို အပ်နှံပါတယ်။ နံၤလၢအဂ့ၤလီၤ. မ့ၢ်တၢ်ဘျုးဒိၣ်မးလီၤ. အဆိကတၢၢ်ဒုး ဒ်ပပၢ်သရၣ်ဒိၣ် ဒုးတဲပှၤအသိးဘၣ်နီၤ, ယကမိတ်ဆက် ယက intro လိာ်ယသး, ဒီးဒ်န့ၣ်အသိး လၢတၢ်ဖံးသကိး တၢ်ဖံးတၢ်မၤ အကရၢကရိ လၢပမၤသကိးတၢ်အီၤလၢအပူၤကွံာ်သ့ၣ်တဖၣ်စ့ၢ်ကီး ပသရၣ်ဒိၣ်အီၤန့ၣ် မ့ၢ်ယတဲန့ၢ်တဆံးတက့ၢ်အဃိသတး ယကတဲ, မ်တၢ်ဝဲန့ၣ်အီၤန့ၣ် ယကတဲန့ၢ်လၢပယီၤကျိာ်ဖိတစဲးနီၤ. အားလုံးပဲမင်္ဂလာပါ။ အယောက်စီတိုင်းကို ကျေးဇူးတင်ပါတယ်။ ဒီကနေ့ ဆရာကြီးရဲ့ ဖိတ်ကြားချက်အားဖြင့် ကျွန်တော် ဒီအသင်းတော်ကို ရောက်ခဲ့တယ်။ ဒါကလည်း ဒုတိယအကြိမ်ပေါ့နော်။ ပထမအကြိမ်ကတော့ တခြားအစီအစဉ်တွေမှာ ကျွန်တော်တို့ ပါဝင်ခွင့်ရတယ်။ ဘယ်လိုပဲဖြစ်ဖြစ် ဘုရားရဲ့ကျေးဇူးတော်ကို ချီးမွမ်းတယ်။ အခုချိန်မှာတော့ ဆရာကြီးက ကျွန်တော့်ကို တရားဒေသနာဝေငှဖို့ရာ ဖိတ်ကြားတယ်ပေါ့နော်။ ကျွန်တော်ကတော့ ကျွန်တော့်ရဲ့ သာသနာလုပ်ဆောင်ခဲ့တဲ့အရာကတော့ပေါ့နော်၊ 2001 ခုနှစ်မှာ ကျွန်တော် ရန်ကုန်ကို ရောက်လာပြီးတော့ ဒီမြန်မာနိုင်ငံ နှစ်ခြင်းခရစ်ယာန်အသင်းချုပ် စာပေနဲ့ပုံနှိပ်ထုတ်ဝေရေးဌာနမှာ ဝန်ထမ်းတစ်ယောက်အနေနဲ့ 2010 အထိ 10 နှစ်တာ ဆက်ကပ်တယ်။ နောက်ပြီးတော့မှ အဲ့ဒီ 2004 မှာ ကျွန်တော် ဆရာမဂျဲပလင်းနဲ့ အိမ်ထောင်ကျတယ်။ 2010 မှာကျတော့ ကျွန်တော်က ဒီကရင်နှစ်ခြင်းခရစ်ယာန်အဖွဲ့ချုပ်ရဲ့ ခရစ်ယာန်လူမှုဝန်ထမ်းခြင်းနဲ့ ဖွံ့ဖြိုးရေးဌာနမှာ 2011 ကနေပြီးတော့ 2020 အထိ ပါဝင်ဆက်ကပ်တယ်။ 2021 ကနေပြီးတော့ ယနေ့ထိကတော့ ဒီကရင်နှစ်ခြင်းခရစ်ယာန်အဖွဲ့ချုပ်ရဲ့ ဒီစာပေနဲ့ပုံနှိပ်ထုတ်ဝေရေးဌာနနော်၊ အများသိတာတော့ လယ်ဆူညါမဂ္ဂဇင်းပေါ့နော်၊ ဒီဌာနမှာ တွဲဖက်တာဝန်ခံအနေနဲ့ ယနေ့ထိ ဆက်ကပ်လုပ်ဆောင်နေပါတယ်လို့ မိတ်ဆက်လိုပါတယ်။ ကျွန်တော့်နာမည်ကတော့ စောလထူးပါ။ ကျွန်တော့်ရဲ့အမျိုးသမီးကတော့ ဆရာမဂျဲပလင်း။ သူကတော့ ကရင်နှစ်ခြင်းခရစ်ယာန်အဖွဲ့ချုပ် ခရစ်ယာန်လူမှုဝန်ထမ်းခြင်းနဲ့ ဖွံ့ဖြိုးရေးဌာန တာဝန်ခံတစ်ဦးအနေနဲ့ ဆက်ကပ်လုပ်ဆောင်နေပါတယ်။ ကျွန်တော်တို့နှစ်ဦးမှာ သားတစ်ယောက်နဲ့ သမီးနှစ်ယောက်ရှိပါတယ်။ သမီးအကြီးကတော့ နော်ဂျူနို S ထူး၊ ဒုတိယတစ်ယောက်ကတော့ စောဂျက်ဆန်ထူး၊ အငယ်ဆုံးလေးကတော့ နော်ဂျူနစ်ထူး ဖြစ်ပါတယ်။ ကျွန်တော်တို့မိသားစုအားလုံး ငါးယောက်ရှိပါတယ်။ ဒီကနေ့ ဘုရားရဲ့ကျေးဇူးတော်ကို ချီးမွမ်းတယ်။ ဘာဖြစ်လဲဆိုတော့ ဒီလိုမျိုး အသင်းတော်ရဲ့ဖခင်ကြီးတစ်ဦး ကျွန်တော့်ကို အသင်းတော်နဲ့ မိတ်ဆက်ပေးတယ်။ ယကတဲက့ၤလၢပှၤကညီကလုာ်, ဒ်သိးယကဟဲဟ့ၣ်ဂံၢ်ဟ့ၣ်ဘါ ပကစၢ်ယွၤအကလုၢ်ကထါ ဒ်သိးအံၤန့ၣ်ဒီး အဆိကတၢၢ်န့ၣ် ယစံးဘျုးဘၣ်ပပၢ်သရၣ်ဒိၣ်, ဒ်န့ၣ်အသိးစံးဘျုးဘၣ်စ့ၢ်ကီး မိၢ်တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ကိးဒံကိးနီၢ်ဂၤဒဲး လၢဟ့ၣ်ယၤတၢ်ဆၢကတီၢ်တၢ်ခွဲးယာ် ဒ်သိးအံၤအဃိန့ၣ် ယစံးဘျုးဘၣ်ကစၢ်ယွၤ ဒီးယစံးဘျုးဘၣ်ပှၤကိးဒံကိးဂၤဒဲးန့ၣ်လီၤ. ဒီးပသရၣ်ဒိၣ်အနီၢ်ကစၢ်ဒၣ်ဝဲလၢတၢ်ကွဲမုာ်ယၤတဘျီအံၤစ့ၢ်ကီး အဝဲတဲဒၣ် နဟ့ၣ်န့ၢ်ပှၤတၢ်ကစီၣ်လၢ ဒ်ခဝ့ၡၢၣ်အတၢ်ထိၣ်ထူအသိးလီၤ. ဒီးယအၢၣ်လီၤအီၤ, ဒီးဒ်တၢ်ကစီၣ်ကဟဲဝဲအီၤန့ၣ် ဒ်မ့ၢ်ဒၣ်ခဝ့ၡၢၣ်အတၢ်ထိၣ်ထူ လၢ 2025 နံၣ် ပာ်ဖျါဝဲဒၣ် မ့ၢ်ဝဲဒၣ် ဟံးဃာ်ဂၢၢ်ကျၢၤ ဘျၢထံခရံာ်ဖိတၢ်စူၢ်တၢ်နာ်, ဟံးဃာ်ဂၢၢ်ကျၢၤ ဘျၢထံခရံာ်ဖိတၢ်စူၢ်တၢ်နာ်, ဒီးလံာ်စီဆှံအဆၢသ့ၣ်တဖၣ်ဒီး ပသရၣ်ဒိၣ်ဖးဖျါဝဲဒၣ်လံ. ဒီးတၢ်ကတိၤလၢညါအီၤန့ၣ်န့ၣ် ပမ့ၢ်ကွၢ် မုၢ်မဆါတနံၤအံၤန့ၣ် ပဝဲလၢ ဘျၢထံခရံာ်ဖိသ့ၣ်တဖၣ်န့ၣ်နီၤ, ပအိၣ်မူဘၣ်ဝဲလၢ တၢ်ဆၢကတီၢ်သ့ၣ်တဖၣ်န့ၣ် ကိၢ်ဂီၤအၢသီ, တၢ်ကီတၢ်ခဲသ့ၣ်တဖၣ်, တၢ်လၢအကမၤဆံးလီၤစှၤလီၤပဝဲဒၣ်သ့ၣ်တဖၣ် လၢပတၢ်အိၣ်မူ, တၢ်လၢအကမၤလီၤဘျၢ မၤဟးဂူာ်မၤဟီၤ ပဝဲပတၢ်အိၣ်မူသ့ၣ်တဖၣ်န့ၣ် သ့ဝဲညီဝဲအဆၢကတီၢ်လီၤ. ပဘၣ်ကွၢ်ဆၢၣ်မဲာ်ဒီး တၢ်ကရူၢ်ကရၢ ဒ် တၢ်ကရၢကရိအဂုၤအဂၤသ့ၣ်တဖၣ်, လၢတၢ်ကရူၢ်ကရၢသ့ၣ်တဖၣ် လၢအတဖိးမံလိာ်သးဒီး ပဝဲ ဘျၢထံခရံာ်ဖိတၢ်စူၢ်တၢ်နာ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်အါမးန့ၣ်လီၤ. လၢတၢ်န့ၣ်အဃိသတးဒီး ပတၢ်မ့ၢ်တၢ်လၢပမ့ၢ်ဘျၢထံခရံာ်ဖိတၢ်စူၢ်တၢ်နာ်သ့ၣ်တဖၣ် လၢပကဘၣ်ဟံးဃာ်ဂၢၢ်ကျၢၤအီၤ လၢမုၢ်မဆါတနံၤအံၤန့ၣ် အလီၢ်အိၣ်လၢပကဘၣ်သ့ၣ်ညါက့ၤ, ပကဘၣ်ဟံးဃာ်ဂၢၢ်ကျၢၤက့ၤ ပတၢ်စူၢ်တၢ်နာ်သ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. မ့တမ့ၢ်လၢပအိၣ်စံာ်အိၣ်ကျၢၤလၢယွၤအပူၤ, ပမ့ၢ်တအိၣ်ဒီးတၢ်စူၢ်တၢ်နာ်ဂၢၢ်ကျၢၤန့ၣ် တၢ်ဟးဂူာ်ဟးဂီၤကသ့ဝဲညီကဒၣ်လၢပဝဲလၢပတၢ်အိၣ်မူ ပဆၢကတီၢ်အခဲအံၤစ့ၢ်ကီးန့ၣ်လီၤ. အဃိသတးဒီး တနံၤညါအံၤန့ၣ် ပသးအိၣ်ဟ့ၣ်ဂံၢ်ဟ့ၣ်ဘါ ဒုးသ့ၣ်နီၣ်လိာ်သကိးပသး လၢပဝဲလၢအမ့ၢ်ဘျၢထံခရံာ်ဖိသ့ၣ်တဖၣ် ပကအိၣ်ဒီး တၢ်စူၢ်တၢ်နာ်လၢအဂၢၢ်အကျၢၤ လၢဘျၢထံ တၢ်စူၢ်တၢ်နာ်အသိးန့ၣ်လီၤ. ဖဲလၢပတၢ်ဘူၣ်တၢ်ဘါတချုးစးထီၣ်ဒံးဘၣ်န့ၣ်ဒီး ပဝဲဒၣ်သ့ၣ်တဖၣ်ပရူသကိး ပဘျၢထံခရံာ်ဖိတၢ်စူၢ်တၢ်နာ်အမိၢ်ပှၢ်ယဲၢ်ထံၣ်, ဒီးတၢ်စူၢ်တၢ်နာ်အမိၢ်ပှၢ်ယဲၢ်ထံၣ်ဝဲန့ၣ် ပဝဲပှၤကညီဘျၢထံခဝ့ၡၢၣ်စ့ၢ်ကီး တနွံဘၣ်တနွံ လၢအိၣ်ဘှံးဟးထီၣ်တနွံန့ၣ် တချုးလၢပနုာ်လီၤဆူပတၢ်ဖံးတၢ်မၤပူၤန့ၣ် ပအိၣ်ဒီးတၢ်ပာ်ဖှိၣ်ဘါသကိးတၢ်အဆၢကတီၢ်န့ၣ်ဒီး ပရူသကိးအီၤ တချုးလၢတၢ်ဘါစးထီၣ်န့ၣ် ကိးနွံဒဲးန့ၣ်လီၤ. အဃိသတးန့ၣ် ဒီးဖဲမုၢ်ကဲၣ်ဒူ ပဝဲတၢ်အိၣ်ဖှိၣ်ဖိသ့ၣ်တဖၣ် ယွၤအပှၤဂီၢ်မုၢ်သ့ၣ်တဖၣ် ပရူအီၤခံ round ဝံၤလံ. ဘၣ်ဆၣ်သနာ်က့န့ၣ်ဒီး ယကွၢ် ဒီးပှၤလၢအဟဲလၢလီၢ်ခံသ့ၣ်တဖၣ်စ့ၢ်ကီးန့ၣ် တရူးဘၣ်ဒံးဘၣ်. အဃိသတးဒီးဝံသးစူၤ ပကရူသကိးအသီတဘျီ လၢတၢ်တမံၤဃီ လၢပဘျၢထံခရံာ်ဖိ တၢ်စူၢ်တၢ်နာ်အဂံၢ်ထံးအမိၢ်ပှၢ်ယဲၢ်ထံၣ်န့ၣ် ပကရူသကိးအီၤန့ၣ်လီၤ. ဘျၢထံခရံာ်ဖိ တၢ်စူၢ်တၢ်နာ်မိၢ်ပှၢ်ယဲၢ်ထံၣ်, တၢ, ဘျၢထံခရံာ်ဖိတဖၣ်နာ်ဝဲလၢ လံာ်စီဆှံမ့ၢ်ယွၤအကလုၢ်ကထါ, မ့ၢ်တၢ်စိကမီၤထဲတမံၤဧိၤ ဘၣ်ဃးဒီးတၢ်ဘါအဂ့ၢ်န့ၣ်လီၤ. ခံ, ဘျၢထံခရံာ်ဖိတဖၣ်နာ်ဝဲလၢ ဘျၢထံတၢ်အိၣ်ဖှိၣ် မ့ၢ်လံာ်စီဆှံအသီတကတြူၢ်အတၢ်အိၣ်ဖှိၣ်, ဒီးဟ့ၣ်တၢ်ဒိးစူၢ်ဒိးဘျၢထဲလၢ ပှၤလၢအစူၢ်က့ၤနာ်က့ၤတၢ်တဖၣ်အအိၣ်လီၤ. သၢ, ဘျၢထံခရံာ်ဖိတဖၣ်နာ်ဝဲလၢ ပှၤနာ်တၢ်တဂၤဒီးတဂၤ မ့ၢ်ပှၤလုၢ်တၢ်အဒိၣ် ဒ်ပစံးတၢ်အသိး ပှၤတဂၤဒီးတဂၤ လဲၤဃီၤဆူယွၤအအိၣ်လိၤလိၤသ့ဝဲန့ၣ်လီၤ. လွံၢ်, ဘျၢထံခရံာ်ဖိတဖၣ်နာ်ဝဲလၢ တၢ်ဘူၣ်တၢ်ဘါမ့ၢ်တၢ်သဘျ့ဒီး ပှၤတဂၤဒီးတဂၤ ဘါထီၣ်ယွၤဒ်တၢ်နၢ်ပၢၢ်ဒီးတၢ်နာ်အိၣ်အသိးန့ၣ်လီၤ. ယဲၢ်, ဘျၢထံခရံာ်ဖိတဖၣ်နာ်ဝဲလၢ တၢ်အိၣ်ဖှိၣ်ဘၣ်အိၣ်ဖးဒီးတၢ်ပၢတၢ်ပြးန့ၣ်လီၤ. တၢ်ဘျုးဒိၣ်မးလီၤ. ပဝဲလၢ ဘျၢထံခရံာ်ဖိသ့ၣ်တဖၣ်န့ၣ်န့ၣ် ဘျၢထံခရံာ်ဖိအတၢ်စူၢ်တၢ်နာ် ဘၣ်မနုၤအဃိသတး အိၣ်ဖျါလၢ တၢ်အဂုၤအဂၤလီၤလီၤဆီဆီလဲၣ်န့ၣ် တၢ်တမံၤန့ၣ် ပနာ်လၢ လံာ်စီဆှံ မ့ၢ်တၢ်စိတၢ်ကမီၤထဲတမံၤ လၢတၢ်စူၢ်တၢ်နာ်ဒီး တၢ်အိၣ်မူမၤထွဲအဂီၢ်န့ၣ်လီၤ. မ့ၢ်လၢ ကစၢ်ယွၤအပှၤကညီသ့ၣ်တဖၣ် ဒ်ယွၤသးစီဆှံ ထိၣ်ဟူးထီၣ်အဝဲသ့ၣ်ဒီး အသိးန့ၣ်ဒီး အဝဲသ့ၣ်ကွဲးဝဲ မ့ၢ်စ့ၢ်ကီးဒီး လၢတၢ်ဘူၣ်တၢ်ဘါအတၢ်သိၣ်လိလၢအဘၣ်ဝဲ မှန်ကန်တဲ့ သွန်သင်ခြင်း မှန်ကန်တဲ့ သွန်သင်တဲ့အရာ ဖြစ်တဲ့အတွက် လံာ်စီဆှံအပူၤန့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤအတၢ်လီၣ်ဖျါထီၣ်အသးလၢအိၣ်ဖျါထီၣ်တဆီဘၣ်တဆီ တုၤဃီၤဆူလၢ တၢ်အကတၢၢ်လၢအိၣ်ဖျါလၢကစၢ်ယ့ၣ်ၡူးခရံာ်အပူၤစ့ၢ်ကီးန့ၣ်လီၤ. အဝဲအံၤန့ၣ် ပကထံၣ်ဘၣ်ဖဲလံာ်ဧ့ၤဘြံၤအဆၢဒိၣ် 1 အဆၢဖိ 1 တုၤလၢ 4 န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. လံာ်စီဆှံမ့ၢ်အိၣ်ဒီးအစိကမီၤ နဲၣ်ပကျဲလီၤ. မုၢ်မဆါတနံၤအံၤန့ၣ် ပဝဲဒၣ်သ့ၣ်တဖၣ် ပမ့ၢ်ဟးလၢတၢ်လီၢ်လၢ ပတတူၢ်ဘူးအလီၢ်ပမ့ၢ်လဲၤန့ၣ် ပဘၣ်သူ map, ပဘၣ်သူဝဲဒၣ် GPS သ့ၣ်တဖၣ်. လံာ်စီဆှံစ့ၢ်ကီး လၢပသးသမူ လၢပတၢ်အိၣ်မူ လၢပတၢ်စူၢ်တၢ်နာ်အဂီၢ်စ့ၢ်ကီး မ့ၢ် road map တခါ လၢပကဘၣ်အိၣ်မူ ဟံးဃာ်ဂၢၢ်ကျၢၤအီၤစ့ၢ်ကီးန့ၣ်လီၤ. လံာ်စီဆှံန့ၣ် အဝဲအိၣ်ဒီးအစိကမီၤ, ဘၣ်မနုၤအဃိသတးလဲၣ်န့ၣ် ပဝဲဒၣ်သ့ၣ်တဖၣ် လၢပထံၣ်သ့ၣ်ညါဘၣ်အါစုအါဘျီ, ပှၤတနီၤနီၤအဝဲသ့ၣ် မ့ၢ်တၢ်ဝံတၢ်နါဒီးအီၤ, တၢ်ကဲထီၣ်ဒ်န့ၣ်စ့ၢ်မ့ၢ်အဆၢကတီၢ်န့ၣ် ပထံၣ်ဘၣ်လၢ ပှၤတဲဒီးလံာ်စီဆှံလၢအဝဲသ့ၣ်အခိၣ်လိၤအသးနါပှၢ်လိၤဒီး ပှၤနီၢ်ဟးကွံာ် အဝဲသ့ၣ်အတၢ်အၢတၢ်သီသ့ၣ်တဖၣ် လၢအအိၣ်လၢအဝဲသ့ၣ်အပူၤ, အဝဲန့ၣ်ခီဖျိလၢပနာ် ပလံာ်စီဆှံအိၣ်ဒီးအစိကမီၤအဃိသတးန့ၣ်လီၤ. ပှၤဟးထီၣ်ကွံာ်ဝဲဒၣ် တၢ်ဝံတၢ်နါသ့ၣ်တဖၣ်န့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. ခံမံၤတမံၤအံၤန့ၣ် ဘျၢထံတၢ်အိၣ်ဖှိၣ်ဖိန့ၣ် ကဘၣ်မ့ၢ်ဒၣ်ပှၤလၢအသးလဲလိာ်သးဒီး ဒိးန့ၢ်ဘၣ်သူၣ်သီသးသီန့ၣ်လီၤ. တၢ်အိၣ်ဖှိၣ်ဖိ မ့ၢ်ကစၢ်ခရံာ်အနီၢ်ခိစီဆှံ, လၢတၢ်အိၣ်ဖှိၣ်အကစၢ်မ့ၢ်ကစၢ်ယွၤအဃိ, ထဲဒၣ်ပှၤလၢအသးလဲလိာ် ပီၢ်ယၢ်လီၤသးဒီးတူၢ်လိာ်က့ၤစူၢ်က့ၤနာ်က့ၤခရံာ်အနီၢ်ကစၢ်န့ၣ်, ဒ်တၢ်အုၣ်က့ၤခီၣ်က့ၤကစၢ်အဂီၢ်န့ၣ် ကဲထီၣ်ဝဲဒၣ်တၢ်အိၣ်ဖှိၣ်ဖိသ့ဝဲလီၤ. အဝဲန့ၣ်ပကကွၢ်ဖဲ 2 ကရံၣ်သူးအဆၢဒိၣ် 5 အဆၢဖိ 17 န့ၣ် ပသ့ၣ်ညါဘၣ်လီၤ. တၢ်လၢ အဝဲန့ၣ်မ့ၢ်ဒၣ် မူတံာ်တာ်လၢပနီၢ်တဂၤအဖီခိၣ်လီၤ. ပနီၢ်ကစၢ်ပသးမ့ၢ်ဆီတလဲ, ဒီးပမ့ၢ်တူၢ်လိာ်ကစၢ်ခရံာ်နီၢ်နီၢ်မး, ပမ့ၢ်တၢ်အိၣ်ဖှိၣ်ဖိတံၢ်နီၢ်သ့ဝဲဒၣ်စ့ၢ်ကီးန့ၣ်လီၤ. သၢမံၤတမံၤအံၤန့ၣ် ပှၤစူၢ်က့ၤနာ်က့ၤတၢ်ကိးဂၤဒဲးမ့ၢ်ပှၤလုၢ်တၢ်အဒိၣ်လီၤ. ပမ့ၢ်ကွၢ်လၢလံာ်စီဆှံ အလီၢ်လံၤတကတၢၢ်န့ၣ် ပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်ကဲဝဲဒၣ်လၢ ကစၢ်ယွၤ ဒီးပှၤကညီအမဲာ်အဘၢၣ်စၢၤန့ၣ်ဘၣ်. အဝဲသ့ၣ်ဘၣ်အိၣ်ဝဲဒၣ်လၢ တၢ်ဘၢၣ်စၢၤဘၣ်နီၤ, လၢတၢ်ရ့လိာ်ဘၣ်ထွဲပှၤကညီဒီးကစၢ်ယွၤအပူၤန့ၣ် အဝဲသ့ၣ်ဘၣ်အိၣ်ဝဲဒၣ်လၢတၢ်ဘၢၣ်စၢၤ ဒ် ခီဖျိလၢ ပဝဲပှၤကညီသ့ၣ်တဖၣ်န့ၣ် ပထံၣ် ပဆက်ဆံ ပဆက်သွယ်ဒီးကစၢ်ယွၤတသ့ဘၣ်အဃိသတးန့ၣ်ဒီး ပှၤလုၢ်တၢ်အဒိၣ်သ့ၣ်တဖၣ်တဆီဒီး ပဘၣ်ကတိၤတၢ်ဒီးကစၢ်ယွၤစ့ၢ်ကီးန့ၣ်လီၤ. ဘၣ်ဆၣ်ပမ့ၢ်ကွၢ်က့ၤလၢ လၢခံန့ၣ်ဒီး ကစၢ်ခရံာ် အဝဲဟဲလီၤဝဲဒၣ် ဒီးဟ့ၣ်လီၤ ဒီးလၢပဝဲပတၢ်ဒဲးဘးအဂီၢ်ဝဲန့ၣ်ဒီးန့ၣ် ပသ့ၣ်ညါဘၣ်လၢ ကစၢ်ယွၤ ပဝဲလၢပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ကစၢ်ယွၤအအိၣ်န့ၣ် ပလဲၤလိၤလိၤသ့ဝဲလီၤ. တၢ်လၢပမိၣ်န့ၢ်သးလီ, တၢ်လၢပအဲၣ်ဒိးဃ့, တၢ်လၢပအဲၣ်ဒိးတဲဘၣ်ကစၢ်ယွၤ, ပတဲဘၣ်ကစၢ်ယွၤ ခီဖျိလၢကစၢ်ယွၤ ကစၢ်ခရံာ်အမံၤန့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. ပရ့လိာ်ဘၣ်ထွဲလိာ်သးလၢကစၢ်ယွၤ လၢပနီၢ်ကစၢ်ဒၣ်ဝဲ နီၢ်နီၢ်န့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. ပကဘၣ်မ့ၢ်ပှၤလၢအပာ်စီဆှံထီၣ်ပသး, ပကဘၣ်မ့ၢ်ပှၤသ့ၣ်တဖၣ်လၢလုၢ်ထီၣ်ပတၢ်အိၣ်မူလၢကစၢ်ယွၤအအိၣ် ဒ်တၢ်လုၢ်မူစီဆှံအသိးန့ၣ်လီၤ. တၢ်အိၣ်မူဒ်သိးအံၤန့ၣ် ကမ့ၢ်တၢ်လၢ ဒုးလၢၤဘၣ် ပဝဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒ်သိး တၢ်ပျၢ်တၢ်ဒဲးဘး ဒီးဒ်သိးတၢ်န့ၢ်တၢ်ခွဲးတၢ်ယာ် လၢပဝဲဒၣ်သ့ၣ်တဖၣ် ပကသုးဘူးပသးဆူကစၢ်ယွၤအအိၣ်န့ၣ်လီၤ. လွံၢ်မံၤတမံၤအံၤန့ၣ် ဘျၢထံခရံာ်ဖိတၢ်စူၢ်တၢ်နာ် အိၣ်ဒၣ်လိၣ်လၢ်စီဆှံခံမံၤ လၢကစၢ်ခရံာ်မၤန့ၢ်ဝဲပဝဲဒၣ်သ့ၣ်တဖၣ် တၢတမံၤန့ၣ် တၢ်ဒိးဘျၢထံ, ခံမံၤတမံၤန့ၣ် တၢ်မၤဘူၣ်သ့ၣ်နီၣ်. တၢ်ဒိးဘျၢထံန့ၣ် ပနၢ်ပၢၢ်သ့လီၤ. ပဝဲဒၣ်သ့ၣ်တဖၣ် ပအၢၣ်လီၤစူၢ်က့ၤနာ်က့ၤကစၢ်ခရံာ် ဒ်တၢ်အုၣ်က့ၤခီၣ်က့ၤ အဝဲအံၤန့ၣ် တၢ်ဘျၢထံန့ၣ် မ့ၢ်တၢ်ပနီၣ်တခါလီၤ. ပဝဲဒၣ်သ့ၣ်တဖၣ်လၢကမျၢၢ်အမဲာ်ညါ, လၢပှၤကညီအမဲာ်ညါ, လၢကစၢ်ယွၤအမဲာ်ညါ, ပဝဲဒၣ်သ့ၣ်တဖၣ် ပအၢၣ်လီၤတူၢ်လိာ်ဝဲ, အဝဲအံၤန့ၣ် မ့ၢ်တၢ်ပနီၣ်တခါလၢပတူၢ်လိာ်ကစၢ်ယွၤ ခီဖျိလၢတၢ်ဒိးဘျၢထံ ဒ်န့ၣ်အသိး တၢ်ကဒိးဘျၢထံပဝဲဒၣ်သ့ၣ်တဖၣ်အဂီၢ်န့ၣ် လၢဖဲလၢပတူၢ်လိာ်အၢၣ်လီၤလၢကစၢ်ယွၤအမဲာ်ညါလံန့ၣ်ဒီး ဘၣ်တၢ်ဒိးဘျၢပှၤထံလၢ ပၢ်ကစၢ်, ဖိကစၢ်, သးစီဆှံကစၢ်န့ၣ်ဒီး ဒိးဘျၢပဝဲဒၣ်သ့ၣ်တဖၣ်လၢထံကျါဒီတဂၤညါန့ၣ်လီၤ. လုၢ်လၢ်ခံမံၤတမံၤအံၤန့ၣ်န့ၣ် မ့ၢ်လုၢ်လၢ်လၢ တၢ်မၤဘူၣ်သ့ၣ်နီၣ်ထီၣ်, ပဝဲလၢပှၤခရံာ်ဖိ စူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ဒီး ခီဖျိလၢပကစၢ်ယ့ၣ်ၡူးခရံာ် အဝဲဟဲလီၤဒီးတူၢ်သံပသးလၢပဝဲဒၣ်သ့ၣ်တဖၣ် လၢပတၢ်ဒဲးဘးအဂီၢ်န့ၣ်ဒီး ပကသ့ၣ်နီၣ်ထီၣ်က့ၤ ကစၢ်လၢအမၤဘၣ်ပှၤပဝဲဒၣ်သ့ၣ်တဖၣ် အဒိးထူၣ်ဖျဲးကွံာ်ပဝဲဒၣ်သ့ၣ်တဖၣ်လၢတၢ်ဒဲးဘးအပူၤန့ၣ်ဒီး ပအိၣ်က့ၤဒီးတၢ်သ့ၣ်နီၣ်ထီၣ်က့ၤကစၢ်ခရံာ် လၢအတူၢ်သံသးလၢပဝဲဒၣ်သ့ၣ်တဖၣ်အဂီၢ်န့ၣ် ပအိၣ်ဒီးတၢ်အီၣ်ကိၣ်အီစပံးထံ ဒ်န့ၣ်အသိး ကစၢ်ခရံာ်အသွံၣ်လၢအသ့စီကွံာ်ပဝဲဒၣ်သ့ၣ်တဖၣ်လၢ ခီဖျိလၢပတၢ်ကမၣ်အံၤန့ၣ်ဒီး ပအိၣ်က့ၤဒီးတၢ်သ့ၣ်နီၣ်ထီၣ်က့ၤပကစၢ်ခရံာ်လၢပအီၣ်ကိၣ်စပံးထံစ့ၢ်ကီးန့ၣ်လီၤ. လူၤလးခံမံၤတမံၤ အဝဲအံၤစ့ၢ်ကီး မ့ၢ်တၢ်လၢ လၢထံခရံာ်ဖိအတၢ်စူၢ်တၢ်နာ် တမံၤအကျါ လၢပကဘၣ်ဟံးဃာ်ဂၢၢ်ကျၢၤ ပကဘၣ်အိၣ်မူပိာ်ထွဲမၤဝဲအီၤစ့ၢ်ကီးန့ၣ်လီၤ. ယဲၢ်မံၤတမံၤအံၤန့ၣ် တၢ်အိၣ်ဖှိၣ်အိၣ်ဒီးတၢ်သဘျ့လၢပၢဆှၢလိာ်သးအဂီၢ် ပဝဲဘျၢထံခရံာ်ဖိတဖၣ် နာ်ဝဲဒၣ်လၢ တၢ်အိၣ်ဖှိၣ်တဖှိၣ်စုာ်စုာ်န့ၣ် အိၣ်ဒီးအတၢ်သဘျ့ဒၣ်ဝဲလီၤ. ကပၢဆှၢလီၤအသးလီၤ. ဘူၣ်ထီၣ်ဘါထီၣ်ယွၤ, စံၣ်တဲၤတဲလီၤတၢ်သးခုကစီၣ်, အိၣ်ဒီးတၢ်မၤဂ့ၤမၤစၢၤ, အိၣ်ဒီးတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ် လၢအတၢ်အိၣ်ဖှိၣ်ဒၣ်ဝဲအတၢ်သဘျ့ဒၣ်ဝဲအပူၤန့ၣ် မၤသကိးဝဲဒၣ်လီၤ. လၢတၢ်သးခုကစီၣ်ကမူဝဲ ဒီးကလဲၤထီၣ်လဲၤထီၣ်အဂီၢ်န့ၣ် တၢ်အိၣ်ဖှိၣ်တဖှိၣ်စုာ်စုာ်အိၣ်ဒီးအတၢ်သဘျ့ လၢ ကဘၣ်ပာ်ကဲလိာ်သး, တိစၢၤမၤစၢၤလိာ်သး ယၤခီယၤခီလၢတၢ်မၤသကိးတၢ်အပူၤစ့ၢ်ကီးန့ၣ်လီၤ. ဃုမံၤတမံၤအံၤန့ၣ် တၢ်အိၣ်ဖှိၣ် ပၢဆှၢလီၤအသးဒီးထံကီၢ် အတၢ်ပၢတၢ်ဆှၢန့ၣ် ကဘၣ်အိၣ်လီၤဖးလီၤ. တၢ်အိၣ်ဖှိၣ်အတၢ်ပၢတၢ်ဆှၢန့ၣ် လၢတၢ်အိၣ်ဖှိၣ်ပူၤန့ၣ် အသင်းတော်ကလည်း သူ့ရဲ့စည်းမျဉ်းစည်းကမ်းနဲ့သူရှိတယ်။ နိုင်ငံတော်ကလည်း သူ့ရဲ့အုပ်ချုပ်မှုစည်းမျဉ်းစည်းကမ်းနဲ့ရှိတယ်။ အဃိသတးန့ၣ်ဒီး အဝဲအံၤစ့ၢ်ကီး ပကဘၣ်အိၣ်လီၤဖးဒီး တၢ်အိၣ်ဖှိၣ်ကဘၣ်အိၣ်လီၤဖးဒီးတၢ်ပၢတၢ်ပြးန့ၣ်လီၤ. တၢ်အိၣ်ဖှိၣ်ဖိတဖၣ်မ့ၢ်ထံဖိကီၢ်ဖိလၢ အဘၣ်ထွဲဒီးထံကီၢ် လၢပအိၣ်လၢပထံကီၢ်အပူၤလီၤ. အဝဲသ့ၣ်အိၣ်မူအိၣ်ဒါလၢထံကီၢ်ဖိတဂၤအသိး, ဒီးထံကီၢ်အတၢ်ဂုၤထီၣ်ပသီထီၣ်အဂီၢ်စ့ၢ်ကီးန့ၣ် ကဘၣ်အိၣ်ဒီးတၢ်အဲၣ်တၢ်သးတီလၢထံကီၢ်အဖီခိၣ်လီၤ. ဒ်န့ၣ်အသိးဒီး ကဘၣ်ဒိးန့ၢ်တၢ်ခွဲးတၢ်ယာ်ဒ်ထံဖိကီၢ်ဖိအသိး လၢတၢ်ဒိးန့ၢ်စံၣ်ညီၣ်တီ လၢတၢ်သဘျ့အိၣ်ဒီးလၢ ဒ်သိးပကအိၣ်ဒီးတၢ်ဘံၣ်တၢ်ဘၢအဂီၢ်စ့ၢ်ကီး အိၣ်ဝဲဒၣ်စ့ၢ်ကီးန့ၣ်လီၤ. နွံမံၤတမံၤအံၤန့ၣ် ပှၤစူၢ်က့ၤနာ်က့ၤတၢ်ကိးဂၤန့ၣ် အိၣ်ဒီးတၢ်သဘျ့လၢတၢ်ဘူၣ်ထီၣ်ဘါထီၣ်ယွၤလီၤ. ဘျၢထံခရံာ်ဖိတဖၣ် နာ်ဝဲလၢဟီၣ်ခိၣ်ဖိကိးဂၤဒဲး တၢ်တ့အီၤ, ပဝဲကိးဂၤဒဲး ပဘၣ်တၢ်တ့အီၤလၢကစၢ်ယွၤအက့ၢ်အဂီၤအသိးန့ၣ်ဒီး ဘၣ်ဆၣ်သနာ်က့န့ၣ် ထဲဒၣ်ပှၤလၢအတူၢ်လိာ်စူၢ်က့ၤနာ်က့ၤခရံာ် ဒ်တၢ်အုၣ်က့ၤခီၣ်က့ၤကစၢ်အသိးန့ၣ် ပမ့ၢ်ယွၤအဖိ အိၣ်ဒီးတၢ်သဘျ့လၢ ပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤ, ပကဘၣ်အိၣ်မူပိာ်ထွဲ ဒ်တၢ်အိၣ်ဖှိၣ်လၢပနီၢ်ကစၢ်ဒၣ်ဝဲလၢပတၢ်အိၣ်ဖှိၣ်လၢအဘၣ်ထွဲဒီးပဝဲဒၣ်သ့ၣ်တဖၣ်စ့ၢ်ကီး ဒ်အလူလးထူသနူ အတၢ်ပၢတၢ်ပြးအိၣ်ဝဲအသိးန့ၣ်လီၤ. တၢ်သ့ၣ်တဖၣ်အံၤ မ့ၢ်တၢ်လၢပကဘၣ်ဟံးဃာ်ဂၢၢ်ကျၢၤပတၢ်အိၣ်မူ ဒ်သိးဒီးပတၢ်စူၢ်တၢ်နာ်သ့ၣ်တဖၣ် အသုတကဒံတကဒါတဂ့ၤအဂီၢ်န့ၣ်, ဒ်သိးကဂၢၢ်ဝဲကျၢၤဝဲအဂီၢ်န့ၣ် ပကမၤလိသကိး လၢကတီၢ်ဒီးနၣ်ရံၣ်အံၤလၢ တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိး တၢ်ဒုးနၢ်ပၢၢ်လိာ်ပသိး သကိးပသး တၢ်ဂ့ၢ်ဖိဝဲသၢမံၤလီၤ. တၢ်နီၤဖးတၢတမံၤအံၤန့ၣ် ဘျၢထံခရံာ်ဖိ တၢ်စူၢ်တၢ်နာ်အိၣ်သူၣ်လီၤအသးလၢခရံာ်အတၢ်မ့ၢ်တၢ်အဖီခိၣ်န့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ဒီးပတၢ်စူၢ်တၢ်နာ်သ့ၣ်တဖၣ်န့ၣ် ပအိၣ်သူၣ်လီၤအသးလၢခရံာ်အတၢ်မ့ၢ်တၢ်အဖီခိၣ်န့ၣ်လီၤ. ဘျၢထံခရံာ်ဖိအတၢ်စူၢ်တၢ်နာ်ခဲလၢာ်မ့ၢ် ပမ့ၢ်ကွၢ်လၢလံာ်စီဆှံပာ်ဖျါထီၣ်ဝဲအသိးန့ၣ် ကစၢ်ခရံာ်န့ၣ် အဝဲဟဲလိၣ်ထီၣ်အသး လၢဟီၣ်ခိၣ်အံၤန့ၣ် အဝဲလိၣ်ထီၣ်ဒၣ်ဒ်ပှၤကညီအက့ၢ်အဂီၤလီၤ. ပမ့ၢ်ဘၣ်တဲန့ၣ် အဝဲလိၣ်ထီၣ်ဝဲဒၣ်လၢ ယူဒၤအဒူၣ်ဖိထၢဖိအပူၤ, ယူဒၤအဟံၣ်ဖိဃီဖိအပူၤ, အဝဲအိၣ်ဒီးတၢ်ဖံးအီၣ်မၤအီၣ်သ့ၣ်တဖၣ်လၢယူဒၤအလုၢ်အလၢ်, ဒ်န့ၣ်အသိး အဝဲဒိၣ်ထီၣ်ဝဲဒၣ်လၢ ယူဒၤအတၢ်ဘူၣ်တၢ်ဘါအလုၢ်အလၢ်, ဒ်န့ၣ်အသိး အဝဲနၢ်ပၢၢ်ဝဲဒၣ် ယူဒၤတၢ်ဘူၣ်တၢ်ဘါလုၢ်လၢ်ထူသနူ ဒ်ယူဒၤအတၢ်ဘူၣ်တၢ်ဘါနဲၣ်ကျဲအီၤအသိးန့ၣ်လီၤ. အဝဲဘါတၢ်လၢဘူၣ်ဘျီၣ်အပူၤ, တနံၤတဘျီအဝဲသ့ၣ်လဲၤဆူတၢ်လုၢ်ဟံၣ်လၢဝ့ၢ်ယရူၤၡလ့ၣ်န့ၣ် အဝဲသ့ၣ်လဲၤဝဲဒၣ်လီၤ. ပမ့ၢ်ကွၢ်လၢလံာ်ဝံယၡါယၤအဆၢဒိၣ် 7 အဆၢဖိ 14 န့ၣ် တၢ်ကလူၤသီၣ်ထီၣ်လၢပှၢ်မုၢ်ကနၢ, ဒီးပှၤဘျၢတၢ်စီၤယိၤဟၣ်ဟဲဝဲ, ဒီးဘျၢတၢ်လၢယၣ်ဒ့ၣ်အနံၣ်အခါန့ၣ်, ဖဲန့ၣ်အဆၢကတီၢ်န့ၣ် ကစၢ်ခရံာ်အဝဲ လဲၤဝဲဒီးမၤလၢထီၣ်ပှဲၤထီၣ်ဝဲဒၣ်ကစၢ်ယွၤအတၢ်အဘၣ်အသးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်စ့ၢ်ကီးဖဲလၢ မးသဲအဆၢဒိၣ် 3 အဆၢဖိ 13 တုၤလၢ 17 န့ၣ် ပာ်ဖျါဝဲဒၣ်လၢ ယွၤအသးယူၢ်လီၤအသးဒ်ထိၣ်လွံၢ်အသိးဒီးဟဲလီၤလၢခရံာ်အလိၤန့ၣ်လီၤ. ဒီးကွၢ်ကွၢ်, တၢ်အကလူးသီၣ်ဟဲလီၤလၢမူခိၣ်ဒီးစံးဝဲဒၣ်, အဝဲတဂၤအံၤ မ့ၢ်ယဖိခွါလၢယအဲၣ်အီၤ, ဒီးဘၣ်ယသးလၢအီၤလီၤ. တၢ်ဝဲအံၤမ့ၢ် ယွၤအတၢ်ဘၣ်သးဒီး ကစၢ်ခရံာ်ဒိးဘျၢအသးလၢထံ, ဒီးမၤသကိးတၢ်ဒီး, ပမ့ၢ်တဲလၢပူၤန့ၣ် ကစၢ်ခရံာ်န့ၣ် လၢခံန့ၣ် အဝဲမၤသကိးတၢ်ဒီးအပျဲၢ်အဘီၣ်သ့ၣ်တဖၣ်ဝံၤန့ၣ် အဝဲမၤလိာ်တ့ၢ်ဝဲဒၣ်အပျဲၢ်အဘီၣ် လၢကလဲၤစံၣ်တဲၤတဲလီၤတၢ်လၢဟီၣ်ခိၣ်ဒီဘ့ၣ်ညါ ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 1 အဆၢဖိ 5 ပာ်ဖျါဝဲဒၣ်လၢ အပျဲၢ်အဘီၣ်သ့ၣ်တဖၣ်န့ၣ် ဒိးဘျၢအသးလၢသးစီဆှံ, ဝံၤဒီးပှၤလၢအနာ်ခရံာ်သ့ၣ်တဖၣ်န့ၣ်ဒီး အဝဲသ့ၣ်ဒိးဘျၢက့ၤဝဲလၢထံ, ဒီးပမ့ၢ်တဲလၢအပူၤန့ၣ်ဒီး လၢခံန့ၣ် တၢ်သးခုကစီၣ်သ့ၣ်တဖၣ်န့ၣ် ဒိၣ်ထီၣ်လဲၢ်ထီၣ်ဝဲဒၣ် လၢကီၢ်ၡၤမရံ, ကီၢ်အၤဖရကၤ, ကီၢ်အ့သံယိပၠး, စူရံကၤ, ကဲစရံ, မၤအသးတတီ လဲၤထီၣ်လဲၤထီၣ်တုၤဒၣ်လဲာ်န့ၣ် လၢကီၢ်အၤစံ, ကီၢ်မၤကဒနံသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်စ့ၢ်ကီး လၢကစၢ်ခရံာ်အတၢ်ဟဲလီၤအုၣ်က့ၤခီၣ်က့ၤပဝဲဒၣ်သ့ၣ်တဖၣ် ပှၤဟီၣ်ခိၣ်ဖိန့ၣ် အဝဲမၤတၢ်ထဲ ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ် ပမၤတၢ်ဖဲတၢ်ဘၣ်ပသးလီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ခရံာ် အဝဲဟဲဆူဟီၣ်ခိၣ်ချၢန့ၣ် အဝဲတမၤတၢ်ဖဲအတၢ်ဘၣ်အသးဘၣ်. အဝဲမၤတၢ်ဒ်တၢ်ဘၣ်ကစၢ်ယွၤအသး, မၤတၢ်ဒ်ပှၤလၢအမၢလီၤအီၤတဂၤအသးအသိးန့ၣ် အဝဲမၤဝဲတုၤလၢအဝ့ၢ်တစုန့ၣ်လီၤ. ခီဖျိလၢကစၢ်ခရံာ်အဃိန့ၣ် ပဒိးန့ၢ်ဘၣ်တၢ်မူအထူအယိာ်လီၤ. လံာ်ရိမ့ၤအဆၢဒိၣ် 6 အဆၢဖိ 23 န့ၣ် ပမ့ၢ် မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ်လၢပကစၢ်ယ့ၣ်ၡူးခရံာ်အဃိန့ၣ်လီၤ. ပဒိးန့ၢ်ကလီ ယွၤအတၢ်ဟ့ၣ်လၢအမ့ၢ်ဝဲဒၣ်တၢ်မူအထူအယိာ် ခီဖျိလၢကစၢ်ခရံာ်လီၤ. အဒိ ဒီးပဝဲပှၤခရံာ်ဖိသ့ၣ်တဖၣ်န့ၣ် မ့ၢ်အိၣ်ကလုာ်အဂုၤအဂၤ တၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်န့ၣ် ထံၣ်ဝဲဒၣ် နင်တို့ခရစ်ယာန်တွေက သေလို့ရှိရင် သီချင်းတွေဆိုကြတယ်၊ ပျော်ကြတယ်၊ ကျေးဇူးတော်တွေ ချီးမွမ်းကြတယ်။ အဝဲအံၤလၢအဝဲသ့ၣ်အဂီၢ်န့ၣ် မ့ၢ်တၢ်တမံၤလၢအလီၤကမၢကမၣ်လီၤ. ဘၣ်ဆၣ်သနာ်က့န့ၣ်ဒီး ပဝဲလၢပှၤခရံာ်ဖိသ့ၣ်တဖၣ်န့ၣ် ဘၣ်မနုၤအဃိသတးပသးဝံၣ်တၢ်ကဲ ပစံးထီၣ်ပတြၢၤကစၢ်ယွၤအကဲလဲၣ်န့ၣ် ပနီၢ်ခိမ့ၢ်သံဘၣ်ဆၣ်သနာ်က့န့ၣ်ဒီး ပနီၢ်သးန့ၣ် မူဃုာ်ဒီးခရံာ် ဒိးန့ၢ်တၢ်မူထူယိာ် ခီဖျိလၢဖိခွါယ့ၣ်ၡူးခရံာ်အဃိသတးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအလီၢ်လံၤပူၤန့ၣ်စ့ၢ်ကီး စီၤမိၤၡ့တၢ်သိၣ်တၢ်သီလၢပှၤဂီၢ်မုၢ် ဒ်သိးအတၢ်ဒဲးဘးကပျၢ်အဂီၢ်န့ၣ် အဝဲသ့ၣ်အိၣ်ဒီးတၢ်လုၢ်လၢ်တခါလၢ ကဘၣ်မၤဝဲဒၣ်လၢ ဆၣ်ဖိကီၢ်ဖိအသွံၣ်လီၤ. တနံၤတဘျီန့ၣ် အဝဲသ့ၣ် ပှၤဂီၢ်မုၢ်လၢအံၣ်စရ့လးဖိသ့ၣ်တဖၣ်န့ၣ် ဘၣ်မၤတၢ်အလုၢ်အလၢ်ကိးနံၤဒဲးလီၤ. ဒ်သိးအဝဲသ့ၣ်အတၢ်ဒဲးဘးကပျၢ်ဝဲအဂီၢ်န့ၣ်လီၤ. ပမ့ၢ်ကွၢ် အဝဲအံၤမ့ၢ်ဒၣ်လၢစီၤမိၤၡ့အစိၤလၢတၢ်သိၣ်တၢ်သီအဖီခိၣ်န့ၣ်ဒီး အဝဲသ့ၣ်ဘၣ်လူၤပိာ်ထွဲဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲလံာ်စီဆှံအသီတကတုာ် ဖဲလံာ်ဧ့ၤဘြံၤအဆၢဒိၣ် 9 အဆၢဖိ 25 တုၤလၢ 28 န့ၣ် ဘၣ်တၢ်မၤကဆှီပှၤလၢခရံာ်အသွံၣ်လီၤ. ဒီးခရံာ်အသွံၣ်အံၤ တမ့ၢ်ဒ်သိးစီၤမိၤၡ့အတၢ်သိၣ်တၢ်သီ လၢဘၣ်လူၤထီၣ်ဝဲဒၣ်လၢ တၢ်ဖိတၢ်လံၤသ့ၣ်တဖၣ်အသွံၣ်တမ့ၢ်ဘၣ်. ဘၣ်ဆၣ် ကစၢ်ခရံာ်န့ၣ် အဝဲအလူၤထီၣ်ဝဲဒၣ်လၢအနီၢ်ကစၢ်ဒၣ်ဝဲ အသွံၣ်ဘၣ်ဂၤလီၤကွံာ်ဝဲဒၣ်လၢ ပဝဲဒၣ်သ့ၣ်တဖၣ်အဂီၢ်ဒီး မ့ၢ် ပဒိးန့ၢ်ဘၣ်တၢ်မူထူယိာ် ခီဖျိလၢကစၢ်ခရံာ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 6 အဆၢဖိ 53, 57 န့ၣ် အဂ့ၢ်ဒ်အံၤ, ယညၣ်မ့ၢ်တၢ်အီၣ်နီၢ်နီၢ်, ဒီးယသွံၣ်မ့ၢ်တၢ်အီနီၢ်နီၢ်လီၤ. ပှၤလၢအအီၣ်ယညၣ်ဒီးအီယသွံၣ်န့ၣ် အိၣ်ဝဲဆိးဝဲလၢယပူၤ, ဒီးယအိၣ်ယဆိးလၢအပူၤလီၤ. ဒီးပၢ်လၢအမၢလီၤယၤမူဝဲဒီးယမူစ့ၢ်ကီးလၢပၢ်အသိးန့ၣ်, ပှၤလၢအအီၣ်ယၤန့ၣ် ကမူဝဲစ့ၢ်ကီးလီၤ. အဝဲအံၤပမ့ၢ်ကွၢ်ဒီး မ့ၢ်ကစၢ်ခရံာ် အဝဲအၢၣ်လီၤတၢ်ဒီးပ ပှၤစူၢ်က့ၤနာ်က့ၤတၢ်တဖၣ်လီၤ. အဃိ ပဝဲခရံာ်ဖိပှၤစူၢ်က့ၤနာ်က့ၤတၢ်လၢမုၢ်မဆါတနံၤအံၤန့ၣ် ပမၤတၢ်အိၣ်ဖှိၣ်ဘူးလုၢ်လၢ်စီဆှံ ဒ်သိးပကသ့ၣ်နီၣ်ထီၣ်က့ၤကစၢ်ခရံာ် အတၢ်ဟဲအုၣ်က့ၤခီၣ်က့ၤပှၤ, အတၢ်တူၢ်သံတၢ်လၢပဂီၢ် ဒီးဟ့ၣ်ပှၤတၢ်မူအထူအယိာ်အဂီၢ်အဃိန့ၣ်လီၤ. ပဒိးန့ၢ်ဘၣ်တၢ်မူထူယိာ် ခီဖျိလၢခရံာ်အတၢ်စူၢ်တၢ်နာ်အံၤန့ၣ် မ့ၢ်တၢ်အကံၢ်လဲ တကဲအနှစ်သာရ လၢပဝဲ ဘျၢထံခရံာ်ဖိသ့ၣ်တဖၣ်အဂီၢ်န့ၣ်လီၤ. တၢ်နီၤဖးအခံမံၤတမံၤအံၤန့ၣ် ဘျၢထံခရံာ်ဖိတၢ်စူၢ်တၢ်နာ်အဂၢၢ်အကျၢၤအံၤ ဘၣ်သူၣ်လီၤအသးလၢဟံၣ်ဒူၣ်ဃီထွဲအပူၤန့ၣ်လီၤ. ဘျၢထံခရံာ်ဖိအတၢ်စူၢ်တၢ်နာ်အဂၢၢ်အကျၢၤအံၤ ဘၣ်သူၣ်လီၤအသးလၢဟံၣ်ဒူၣ်ဃီထွဲအပူၤန့ၣ်လီၤ. အသင်းတော်အစ အိမ်ထောင်က တၢ်လၢဟံၣ်ဃီမ့ၢ်တၢ်လၢအကါဒိၣ်လီၤ. ပဝဲခရံာ်ဖိတဂၤမ့ၢ်ဂ့ၤ, ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, တၢ်စူၢ်တၢ်နာ်မ့ၢ်တၢ်လၢအကါဒိၣ်ဒိၣ်မးလၢ တၢ်မၤဘၣ်ကစၢ်ယွၤအသးအဂီၢ်န့ၣ်လီၤ. စီၤပီလူး အဝဲစံးဝဲဒၣ် ဖျါဖဲလံာ်ကလၤတံ အဆၢဒိၣ် 3 အဆၢဖိ 26 န့ၣ်, သုဝဲခဲလၢာ်သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်အဃိလီၤ. ဒ်န့ၣ်အသိး ဖဲမၤတၢ်အဆၢဒိၣ် 16 အဆၢဖိ 31 စ့ၢ်ကီးစံးဝဲဒၣ်, စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တက့ၢ်. ဒီးနကတူၢ်လၢတၢ်အုၣ်က့ၤခီၣ်က့ၤ နဒီးနပှၤဟံၣ်ဖိလီၤ. ပသ့ၣ်ညါလၢတၢ်စူၢ်က့ၤနာ်က့ၤခရံာ်န့ၣ် ဟ့ၣ်ပှၤတၢ်မုၢ်လၢ်လၢအမူတကးဒံးဘၣ်အမဲာ်ညါ လၢဒူၣ်ဖိထၢဖိအကျါစ့ၢ်ကီး ဒုးအိၣ်ထီၣ်ဝဲဒၣ်လၢတၢ်မုၢ်လၢ်ဒ်သိးဒီး ကပူၤဖျဲးဒီးတၢ်စံၣ်ညီၣ်တၢ်အဆိၣ်အၢသ့ၣ်တဖၣ်, ဒီးပကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. တၢ်အံၤမ့ၢ်တၢ်အကါဒိၣ်ဒိၣ်မးလၢ ပဝဲခရံာ်ဖိဟံၣ်ဖိဃီဖိအပူၤ လၢမိၢ်ပၢ်သ့ၣ်တဖၣ် ပဖံဖုသ့ၣ်တဖၣ် ပကဘၣ်အိၣ်ဆၢထၢၣ်အဂၢၢ်အကျၢၤ လၢလၢပှဲၤပှဲၤ လၢတၢ်နာ်ဒီး ပကဘၣ်ဆှၢက့ၤ ပဖိပလံၤသ့ၣ်တဖၣ် လၢကျဲလၢအမ့ၢ်အတီ, ကျဲလၢအဂၢၢ်အကျၢၤ လၢတၢ်စူၢ်တၢ်နာ်လၢယွၤအပူၤန့ၣ်လီၤ. အဒိန့ၣ် ပဝဲဒၣ်သ့ၣ်တဖၣ် လၢပှၤစူၢ်က့ၤနာ်က့ၤတၢ် ခရံာ်ဖိအဟံၣ်ဖိဃီဖိသ့ၣ်တဖၣ်အပူၤန့ၣ်ဒီး ပအိၣ်ဒီးလၢဟံၣ်ဃီအပူၤန့ၣ် ပအိၣ်ဒီးဟံၣ်ဖိဃီဖိတၢ်ဘူၣ်တၢ်ဘါ လၢဂီၤမ့ၢ်ဂ့ၤ, လၢမုၢ်ဆါမ့ၢ်ဂ့ၤ, လၢဟါမ့ၢ်ဂ့ၤ, ပအိၣ်ဒီးတၢ်ဖးလံာ်စီဆှံ ဒိကနၣ်ကစၢ်ယွၤအကလုၢ်ကထါ, ပစံးကတိၤလိာ်သကိးသးလၢကစၢ်ယွၤအကလုၢ်ကထါ, ပဃ့ထုကဖၣ်တၢ် ကတိၤတၢ်ဒီးကစၢ်ယွၤ, တၢ်ဝဲအံၤသ့ၣ်တဖၣ်န့ၣ် အိၣ်သူၣ်လီၤအသးလၢပဟံၣ်ဒူၣ်ပူၤ လၢပကသူၣ်လီၤက့ၤ ပတၢ်စူၢ်တၢ်နာ် လၢခရံာ်အအိၣ်ဂၢၢ်ဂၢၢ်ကျၢၤကျၢၤ, အဝဲအံၤစ့ၢ်ကီး မ့ၢ်ဒၣ် တၢ်သန့ၤထီၣ်သးလၢပဝဲဟံၣ်ဒူၣ်ဃီထွဲအပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပဝဲဒၣ်သ့ၣ်တဖၣ် ပကအိၣ်မူမၤထွဲ ပထံၣ်ဘၣ်လၢ မိၢ်ပၢ်ဖံဖုလၢပျၢၤသ့ၣ်တဖၣ် အဝဲသ့ၣ်အိၣ်ဒီးအတၢ်စူၢ်တၢ်နာ်အဂၢၢ်အကျၢၤလီၤ. ပထံၣ်သ့ၣ်ညါဘၣ်စ့ၢ်ကီး ပသရၣ်ဖးဒိၣ်သ့ၣ်တဖၣ်တနီၤနီၤ အဝဲသ့ၣ်လၢအတၢ်အိၣ်မူတၢ်လဲၤခီဖျိပူၤန့ၣ် အဝဲသ့ၣ်အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ အိၣ်မူမၤထွဲ ဒ်တၢ်ဘၣ်ကစၢ်ယွၤအသးဒိၣ်ဒီး ပထံၣ်ဘၣ်လၢ အဝဲသ့ၣ် တုၤမုၢ်မဆါတနံၤလၢပဝဲဖိလံၤသ့ၣ်တဖၣ်အဂီၢ်န့ၣ် ဒိးန့ၢ်ဘၣ် တၢ်သူၣ်မံတၢ်သးမံ ခီဖျိလၢအဝဲသ့ၣ်အတၢ်စူၢ်တၢ်နာ်အံၤအဖီခိၣ်န့ၣ်လီၤ. ပသ့ၣ်ညါဘၣ်လီၤ. ပသရၣ်ဖးဒိၣ် George Muller သရၣ်အံၤ အဝဲနာ်ဝဲလၢလံာ်စီဆှံအပူၤန့ၣ် ယွၤအတၢ်အၢၣ်လီၤသ့ၣ်တဖၣ်, တၢ်စူၢ်တၢ်နာ်သ့ၣ်တဖၣ် အဝဲသ့ၣ်ညါပလၢၢ်ဘၣ်ဝဲလၢတၢ်လၢအလိၣ်ဘၣ်န့ၣ် ကစၢ်ယွၤကဟ့ၣ်အီၤသပှၢ်ကတၢၢ်လီၤ. အဝဲအံၤ သရၣ်ဒိၣ်ဝဲအံၤန့ၣ် အဝဲ သူၣ်လီၤအသးလၢအတၢ်စူၢ်တၢ်နာ်အဖီခိၣ်ယိာ်ယိာ်, ဒီးအဝဲအိၣ်မူမၤထွဲအဃိသတးန့ၣ် ဒီးပသ့ၣ်ညါဘၣ်လၢအဝဲဒုးအိၣ်ထီၣ်ဝဲဒၣ် ဖိၣ်ဃဲကၠိတဖျၢၣ် အဆၢကတီၢ်န့ၣ် အဝဲတဃ့ပှၤ တဟးဃ့ပှၤတိၢ်ဘၣ်, တဟးဃ့ပှၤတၢ်မၤမုာ်မၤတီၢ်ဘၣ်. အဝဲနာ်ဝဲလၢကစၢ်ယွၤကဟ့ၣ်အီၤ လၢလၢပှဲၤပှဲၤလၢ ကစၢ်ယွၤကဟ့ၣ်အီၤန့ၣ်လီၤ. ပမ့ၢ်တဲလၢအပူၤန့ၣ် အဝဲဒိးန့ၢ်ဘၣ်က့ၤဝဲဒၣ်စ့လၢအကကွဲၢ်လၢ 40 ဒီး အဝဲစးထီၣ်ဝဲဒၣ်အတၢ်ဖံးတၢ်မၤသ့ၣ်တဖၣ် လၢဘၣ်ဃးဒီးတၢ်သူၣ်ထီၣ်ဝဲဒၣ်ဖိၣ်ဃဲကၠိ, ဒီးပသ့ၣ်ညါဘၣ်လၢအဝဲတူၢ်လိာ်ဝဲဒၣ်ဖိၣ်ဃဲအဂၤဒီကလးဒီး အဝဲလုၢ်အီၣ်လုၢ်အီဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး သရၣ်ဖးဒိၣ် Dodson အဝဲန့ၣ် အတၢ်နာ်ဒီးအတၢ်အိၣ်မူမူထွဲမၤထွဲဝဲအဃိသတးဒီး အဝဲအိၣ်ဒီးအတၢ်နာ် လၢကစၢ်ခရံာ်အိၣ်ဝဲယိာ်ယိာ်အဃိသတးန့ၣ်ဒီး အဝဲအိၣ်မူဝဲမၤထွဲဝဲဒ်လံာ်ကလၤတံအဆၢဒိၣ် 6 အဆၢဖိ 9 န့ၣ်စံးဝဲဒၣ်, ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤဒီတဂ့ၤ. တၢ်စံးဝဲလၢသရၣ်ဒိၣ်ဝဲအံၤန့ၣ်န့ၣ် ဖဲလၢဖိသၣ်ပိာ်မုၣ်တဂၤန့ၣ် အဝဲန့ၣ် သိလ့ၣ်ဘၣ်တဲာ် ကဲထီၣ် accident ဒီးအဝဲဒၣ် မံသပ့ၤ အဝဲ ပမ့ၢ်တဲလၢ သံဒီးတမ့ၢ်ဘၣ် အဝဲသးပ့ၤနီၣ်အသး တုၤဒၣ်လဲာ် ယံာ်ဝဲဒၣ်ဒီနံၤဃၣ်ဃၣ်လီၤ. ဖဲန့ၣ်အဆၢကတီၢ်န့ၣ် ပသရၣ်ဒိၣ်ဝဲန့ၣ် အဝဲလဲၤဝဲ ဒီးအဝဲဃ့ဘါထုကဖၣ်န့ၢ်တၢ် တနံၤန့ၣ် ဘၣ်ဃ့ဘါထုကဖၣ်ဝဲတနၣ်ရံၣ်လၢအဝဲအဂီၢ် ဃ့ဘါထုကဖၣ်ဝဲဒၣ် အဘျီ 40 ဝံၤအလီၢ်ခံန့ၣ် တၢ်မၤအသးလၢ ပမ့ၢ်တဲလၢအပူၤန့ၣ် ဖိသၣ်ပိာ်မုၣ်ဝဲအံၤန့ၣ်န့ၣ် အဝဲသ့ၣ်နီၣ်ထီၣ်က့ၤအသး တချုးလၢအဝဲသးပ့ၤနီၣ်အသးအဆၢကတီၢ်န့ၣ် ကသံၣ်သရၣ်သ့ၣ်တဖၣ်တဲဝဲဒၣ်န့ၣ် သရၣ်ဧၢ, ဖိသၣ်ပိာ်မုၣ်ဝဲဒၣ်မ့ၢ်အိၣ်မူက့ၤ မ့ၢ်သ့ၣ်နီၣ်က့ၤအသးဒၣ်လဲာ်န့ၣ်ဒီး ပှၤသူအီၤတသ့လၢၤဘၣ်. ဘၣ်ဆၣ်သနာ်က့န့ၣ် ဖဲလၢပသရၣ်ဒိၣ်ဝဲအံၤန့ၣ် အဝဲလဲၤ ဒီးအိၣ်ဒီးအတၢ်စူၢ်တၢ်နာ်အဂၢၢ်ကျၢၤအပူၤန့ၣ် အဝဲဃ့ဘါထုကဖၣ်တၢ်နီၢ်နီၢ် ဒ်အဝဲနာ်ဝဲကစၢ်ယွၤယိယိာ်အသိးန့ၣ်ဒီး ဖိသၣ်ပိာ်မုၣ်ဝဲန့ၣ်န့ၣ် အိၣ်ဆူၣ်ထီၣ်က့ၤ သ့ၣ်နီၣ်က့ၤအသး အိၣ်ဆူၣ်ထီၣ်က့ၤဒီး ပသ့ၣ်ညါဘၣ်လၢမ့ၢ် အိၣ်ဆူၣ်ထီၣ်က့ၤဝဲမုၢ်မုၢ်နီၢ်နီၢ် ဒ်ပှၤ ဒ်သိးနၤယၤပဝဲဒၣ်အသိးစ့ၢ်ကီးန့ၣ်လီၤ. တၢ်လၢတၢ်သူၣ်လီၤတၢ်စူၢ်တၢ်နာ်လၢဟံၣ်ဒူၣ်ဃီထဲအပူၤန့ၣ် ပကထံၣ်ဘၣ်စ့ၢ်ကီး လၢလံာ် 2 တံၤမသ့း အဆၢဒိၣ် 1 အဆၢဖိ 5 ပာ်ဖျါဝဲဒၣ်လၢ ပမ့ၢ်ကွၢ်စီၤတံၤမသ့း အဝဲဘၣ်တၢ်သူၣ်လီၤန့ၢ်တၢ်စူၢ်တၢ်နာ် ခီဖျိလၢဖံဖံနီၢ်လိအ့ ဒ်န့ၣ်အသိးအမိၢ် နီၢ်အူနံကၤ အဃိ အဝဲမၤဘၣ်တၢ်သးခုကစီၣ် အိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ လၢယွၤအအိၣ်န့ၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး လံာ်ယိၤၡူအဆၢဒိၣ် 24 အဆၢဖိ 15 စ့ၢ်ကီးန့ၣ် ပထံၣ်ဘၣ် ပသ့ၣ်ညါဘၣ်လီၤ. စီၤယိၤၡူ အဝဲသူၣ်ထီၣ်ဘၣ်ဝဲဒၣ်တၢ်စူၢ်တၢ်နာ်တမံၤလၢယွၤ ဒီးအၢၣ်လီၤဝဲဒၣ် လၢမ့မ့ၢ်ယဲဒၣ်အံၤဒီးယပှၤဟံၣ်ဖိဃီဖိ ပကမၤယွၤအတၢ်လီၤ. အဝဲအံၤမ့ၢ် စီၤယိၤၡူ အဝဲဟံးဃာ်ပၢၤဃာ် တၢ်စူၢ်တၢ်နာ်လၢယွၤအတၢ် ယွၤအပူၤဂၢၢ်ဂၢၢ်ကျၢၤကျၢၤ ဒီးသူၣ်လီၤန့ၢ်အဟံၣ်ဖိဃီဖိလၢတၢ်စူၢ်တၢ်နာ်အဂၢၢ်အကျၢၤန့ၣ်လီၤ. ပမ့ၢ်ကွၢ်တၢ်သ့ၣ်တဖၣ်အံၤန့ၣ် ဟဲဒိးသန့ၤထီၣ်အသးလၢဟံၣ်ဒူၣ်ဃီထၢအပူၤ လၢဘၣ်တၢ်စးထီၣ်အီၤလၢဟံၣ်ဒူၣ်ဃီထၢလၢတၢ်စူၢ်တၢ်နာ်သ့ၣ်တဖၣ်လၢဘၣ်တၢ်သူၣ်ထီၣ်လၢဟံၣ်ဒူၣ်ဃီထၢအပူၤစ့ၢ်ကီးန့ၣ်လီၤ. တၢ်နီၤဖးခံမံၤတမံၤစ့ၢ်ကီးန့ၣ် ဘျၢထံခရံာ်ဖိတၢ်စူၢ်တၢ်နာ်ကဂၢၢ်ကျၢၤအဂီၢ်န့ၣ် တၢ်အိၣ်ဖှိၣ်မ့ၢ်တၢ်အကါဒိၣ် မ့ၢ်လၢတၢ်အိၣ်ဖှိၣ်မ့ၢ်တၢ်လၢအသူၣ်လီၤန့ၢ်တၢ်စူၢ်တၢ်နာ်န့ၣ်လီၤ. ဘျၢထံခရံာ်ဖိတၢ်စူၢ်တၢ်နာ်ကဂၢၢ်ကျၢၤအဂီၢ်န့ၣ် တၢ်အိၣ်ဖှိၣ်မ့ၢ်တၢ်လၢအကါဒိၣ် မ့ၢ်လၢတၢ်အိၣ်ဖှိၣ်မ့ၢ်တၢ်လၢအသူၣ်လီၤန့ၢ်တၢ်စူၢ်တၢ်နာ်အဃိန့ၣ်လီၤ. တၢ်လၢတၢ်ကတိၤတၢ်အိၣ်ဖှိၣ် မ့ၢ်တၢ်ကတိၤတဖျၢၣ်လၢ အဟဲထီၣ်အဆိကတၢၢ် လၢပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အဝဲယၢၤထီၣ်ဝဲလၢအထးခိၣ် ဖဲလၢအဝဲမၤတၢ်လၢဟီၣ်ခိၣ်ချၢအဆၢကတီၢ်န့ၣ်လီၤ. အဝဲပကထံၣ်ဘၣ်ဖဲလံာ်မးသဲအဆၢဒိၣ် 16 အဆၢဖိ 18 ပာ်ဖျါထီၣ်ဝဲလၢ စီၤပ့းတရူး အတၢ်အၢၣ်လီၤအီလီၤယ့ၣ်ၡူးခရံာ်မ့ၢ်ယွၤလၢအမူဝဲအဖိခွါ မ့ၢ်တၢ်အခီၣ်ထံးခီၣ်ဘိ ခရံာ်စံးဝဲဒၣ်လၢ အကဘှီထီၣ်တၢ်အိၣ်ဖှိၣ်လၢအဖီခိၣ်န့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်ကတိၤအံၤန့ၣ် ဒုးနၢ်လီၤတံၢ်က့ၤပဝဲဒၣ်သ့ၣ်တဖၣ် လၢပမ့ၢ်တၢ်အိၣ်ဖှိၣ်ဖိ, တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ် အဝဲအတၢ်, တၢ်လၢတၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်ကစၢ်ခရံာ်အတၢ်, အဝဲမ့ၢ်ပှၤလၢအသူၣ်ထီၣ်ဘှီထီၣ်တၢ်အိၣ်ဖှိၣ်န့ၣ်လီၤ. လံာ်အ့းဖ့းစူးအဆၢဒိၣ် 1 အဆၢဖိ 22, 23 န့ၣ် ပာ်ဖျါထီၣ်ဝဲလၢ စီၤပီလူး အဝဲသိၣ်လိဝဲဒၣ် ထဲခရံာ်တဂၤဧိၤန့ၣ် မ့ၢ်တၢ်အိၣ်ဖှိၣ်အခိၣ်လီၤ. ထဲပတၢ်အိၣ်ဖှိၣ်န့ၣ် အခိၣ်န့ၣ် မ့ၢ်ဒၣ်ထဲခရံာ်တဂၤဧိၤန့ၣ်လီၤ. ပထံၣ်ဘၣ် မိၢ်တၢ်အိၣ်ဖှိၣ်အိၣ်ဒီးတၢ်သူတၢ်ကျၢၤသ့ၣ်တဖၣ် လၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်န့ၣ် အိၣ်ဒီးတၢ်စူၤခါ တၢ်ကိၢ်ခါ တၢ်မၤလိမၤဒိးသ့ၣ်တဖၣ်, အိၣ်ဒီးအိၣ်ဘှံးနံၤတၢ်မၤလိသ့ၣ်တဖၣ် လၢပကမၤလိမၤဒိးကစၢ်ယွၤအကလုၢ်ကထါ, ဖိဆံးမ့ၢ်ဂ့ၤ, သးပှၢ်သ့ၣ်တဖၣ်မ့ၢ်ဂ့ၤ, ပကမၤလိသကိးကစၢ်ယွၤအကလုၢ်ကထါအဂီၢ်န့ၣ်လီၤ. ကစၢ်ယွၤအကလုၢ်ကထါ လၢပမၤလိဘၣ်ဖဲပဖိသၣ်အကတီၢ်သ့ၣ်တဖၣ်အံၤန့ၣ် တုၤလၢပသးပှၢ်ကတီၢ်န့ၣ် ပတသးပ့ၤနီၣ်ဘၣ်. လၢပဖိသၣ်အခါန့ၣ် လၢပတၢ်အိၣ်ဖှိၣ် လၢပျၢၤစီၢ်ကိၣ်အဖီခိၣ်န့ၣ် အိၣ်ဒီး ပတၢ်အိၣ်ဖှိၣ်အလံာ်စီဆှံ ကွဲးဝဲဒၣ်လၢပယီၤကျိာ်, ကီၤလၤကျိာ်, ပှၤကညီကျိာ် ပမ့ၢ်လဲၤအီၤတပူၤ, ပမ့ၢ်လဲၤလၢတၢ်အိၣ်ဖှိၣ်အဂုၤအဂၤတပူၤလၢ်လၢ်န့ၣ်န့ၣ် ပမ့ၢ်ဘၣ်ရူးလံာ်စီဆှံန့ၣ် one two three လၢအမ့ၢ်တမဲာ်စါမျိုးန့ၣ် ပရူးထီၣ် အဝဲအံၤန့ၣ် တၢ်ကနဲလီၤ ပရူးဘၣ်လီၤ. အဝဲအံၤမ့ၢ်ကစၢ်ယွၤ ထူကလုၢ်ယွၤကထါ လၢ အပၢပဝဲဒၣ်သ့ၣ်တဖၣ်, အပၢၤပဝဲဒၣ်သ့ၣ်တဖၣ် လၢဟံးဆူနဲၣ်ကျဲအဃိန့ၣ် ပအိၣ်ဂၢၢ်ကျၢၤဝဲဒၣ် လၢပတၢ်စူၢ်တၢ်နာ်အပူၤသ့ဝဲဒၣ် ခီဖျိလၢခရံာ်န့ၣ်လီၤ. လံာ် 1 ပ့းတရူး အဆၢဒိၣ် 2 အဆၢဖိ 5 လၢပာ်ဖျါထီၣ်ဝဲဒၣ် တၢ်အိၣ်ဖှိၣ်လၢအမ့ၢ်ခရံာ်အနီၢ်ခိအံၤအပူၤ ပှၤစူၢ်က့ၤနာ်က့ၤတၢ်တဖၣ် မ့ၢ်လၢာ်မူလၢအဘၣ်တၢ်သူၣ်ထီၣ်န့ၢ်ပှၤလၢယွၤဒီးသးတမံၤဃီလၢယ့ၣ်ၡူးခရံာ်အပူၤလီၤ. အဃိဒီး ပအိၣ်ဒီးတၢ်ရ့လိာ်သး ခီဖျိတၢ်အီၣ်သကိးဘူၣ်စီဆှံလၢအမ့ၢ်တၢ်သ့ၣ်နီၣ်ထီၣ် ခရံာ်အနီၢ်ခိ, အသွံၣ်စီဆှံလၢအပှ့ၤက့ၤပှၤလၢတၢ်ဒဲးဘးလီၤ. ဖဲလံာ်မၤတၢ်အဆၢဒိၣ် 2 အဆၢဖိ 42 လၢခရံာ်တၢ်အိၣ်ဖှိၣ်အပူၤန့ၣ် ယွၤအဲၣ်ဒိးလၢပှၤစူၢ်က့ၤနာ်က့ၤတၢ်တဖၣ် ကအိၣ်ဒီးတၢ်ရ့လိာ်သးလၢတၢ်အဲၣ်လိာ်ကွံလိာ်သးလီၤ. မုၢ်မဆါတနံၤအံၤန့ၣ် ပမိၢ်တၢ်အိၣ်ဖှိၣ် အိၣ်စ့ၢ်ကီးအိးထီၣ်ဝဲဒၣ် လၢပဝဲခရံာ်ဖိပျဲၢ်ဘီၣ်သ့ၣ်တဖၣ်လီၤ. ဒ်သိးမူကဲပဝဲၢ်မုၣ်ဝဲၢ်ခွါခံဂၤ လၢအဝဲသ့ၣ်စ့ၢ်ကီး ခီဖျိလၢမိၢ်တၢ်အိၣ်ဖှိၣ်တူၢ်လိာ်အိးထီၣ်န့ၢ်အသး ဒီးအဝဲသ့ၣ်ဟဲဘူၣ်သကိးဘါသကိးဘၣ်တၢ်လၢမိၢ်တၢ်အိၣ်ဖှိၣ်အပူၤ ဟဲရ့လိာ်ဘၣ်ထွဲဘၣ်အသး ဒ်တၢ်အိၣ်ဖှိၣ်ဖိသ့ၣ်တဖၣ်အသိး ဒီး ဒ်ပျဲၢ်ဘီၣ်သ့ၣ်တဖၣ်အသိး ဟဲဘူၣ်သကိးဘါသကိး ရ့လိာ်မုာ်လိာ်သကိးသး, နၢ်ဟူလိာ်သကိး ပသးပတၢ်လဲၤခီဖျိပတၢ်ကွၢ်ဆၢၣ်မဲာ်လၢမုၢ်မဆါတနံၤသ့ၣ်တဖၣ်, ဒီးပတဲဘၣ်လိာ်သကိးပသး လၢတၢ်သ့ၣ်တဖၣ်အဖီခိၣ်န့ၣ် လၢတၢ်သူၣ်ခုသးခုအပူၤဒီး ပသးခုလိာ်သကိးပသး, လၢတၢ်သူၣ်အုးသးအုးအပူၤစ့ၢ်ကီး ပသူၣ်အုးသးအုးလိာ်သကိးပသး, ပတိစၢၤမၤစၢၤလိာ်သကိးပသး သ့ဝဲဒၣ်စ့ၢ်ကီးန့ၣ်လီၤ. လၢပတၢ်ကွၢ်ဆၢၣ်မဲာ်အပူၤစ့ၢ်ကီးဒၣ်လဲာ်န့ၣ် ပဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ပဆၢဂ့ၤဆၢဝါလိာ်ပသး, မ့ၢ်လၢတၢ်လၢတၢ်အိၣ်ဖှိၣ်န့ၣ် မ့ၢ်တၢ်လၢအပာ်ဖျါဝဲဒၣ် ခရံာ်အတၢ်အိၣ်ဖှိၣ်, အတၢ်အိၣ်ဖှိၣ် ခီဖျိလၢခရံာ်မ့ၢ်တၢ်အိၣ်ဖှိၣ်အဃိသတးန့ၣ်လီၤ. ပသ့ၣ်ညါဘၣ်လီၤ. ပနၢ်ဟူဘၣ်လီၤ. ဖဲမဟါကတလါန့ၣ် ပလဲၤဆူဟီၣ်ခိၣ်ဃုာ်တၢ်လီၢ်လၢမါတလ့န့ၣ်ဒီး ပသ့ၣ်ညါဘၣ်လီၤ. ပမိၢ်တၢ်အိၣ်ဖှိၣ်ပူၤစ့ၢ်ကီးန့ၣ် တၢ်မံတပူၤပူၤ ဟီၣ်ခိၣ်ဟူးမ့ၢ်ဂ့ၤ ထံဒိၣ်မ့ၢ်ဂ့ၤ ပသ့ၣ်ညါထွဲဘၣ်လီၤ. ဒီးမိၢ်တၢ်အိၣ်ဖှိၣ်အံၤအိၣ်ဒီးတၢ်တိစၢၤမၤစၢၤ လၢကျိၣ်စ့တကးဘၣ်, တိစၢၤမၤစၢၤလၢနီၢ်ကစၢ်ဒၣ်ဝဲန့ၣ် ပသ့ၣ်ညါပပလၢၢ်ဘၣ်စ့ၢ်ကီးန့ၣ်လီၤ. အဒိဖဲပလဲၤဘါသကိးယွၤလၢတၢ်လီၢ်တၢ်အိၣ်ဖှိၣ်တဖှိၣ် တၢ်အိၣ်ဖှိၣ်တဖှိၣ်အကတီၢ်န့ၣ် ပနၢ်ဟူဘၣ် တၢ်မၤစၢၤလၢအလိၣ်သ့ၣ်တဖၣ် ပှၤဟဲန့ၣ် ပှၤအိၣ်တဆူၣ်အိၣ်ချ့ဘၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ပလဲၤပာ်ဖျါထီၣ်န့ၢ်အဝဲသ့ၣ်တဖၣ် ဒီးပလဲၤဃ့ဘါထုကဖၣ်န့ၢ်တၢ်လၢအဝဲသ့ၣ်အဂီၢ်, အဝဲသ့ၣ်ထံၣ်ပှၤ ဒီးအဝဲသ့ၣ်ခီဖျိလၢပလဲၤဘူၣ်သကိးဘါသကိးတၢ်န့ၢ်အဝဲသ့ၣ်အဂီၢ်န့ၣ်ဒီး အဝဲသ့ၣ်အိၣ်ဒီးတၢ်သူၣ်မံသးမုာ်စ့ၢ်ကီးန့ၣ်လီၤ. အလီၢ်အိၣ်လၢပကဘၣ်နၢ်ပၢၢ်သ့ၣ်ညါ ပတၢ်အိၣ်ဖှိၣ်အတၢ်မ့ၢ်တၢ်, ဒီးပဝဲဒၣ်လၢပမ့ၢ်ဒ်ပဘျၢထံခရံာ်ဖိ တၢ်စူၢ်တၢ်နာ်လၢအအိၣ်လၢပပူၤန့ၣ် ဒ်အဂၢၢ်ကျၢၤအသိးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ ဟ့ၣ်ခီဟ့ၣ်နီၤလိာ်သကိးပသး, တိစၢၤမၤစၢၤလိာ်ပသး, လၢပတၢ်အိၣ်ဖှိၣ်မ့ၢ်ဂ့ၤ, လၢပတၢ်ကရၢကရိမ့ၢ်ဂ့ၤ, အတၢ်စူၢ်တၢ်နာ် အတၢ်ကွၢ်စိ ဒီးတၢ်အိၣ်ဖှိၣ်အလုၢ်အလၢ် လၢပကဘၣ်မၤလူၤပိာ်ထွဲအီၤသ့ၣ်တဖၣ် ခဲလၢာ်ခဲဆ့န့ၣ်လီၤ. ဘျၢထံခရံာ်ဖိအတၢ်စူၢ်တၢ်နာ်ဂံၢ်ထံးတဖၣ်မ့ၢ်သ့ၣ်ညါ, ပမ့ၢ်သ့ၣ်ညါဒီးမူထွဲမၤထွဲ ပတၢ်စူၢ်တၢ်နာ်, ပမ့ၢ်ဟံးဃာ်ဂၢၢ်ကျၢၤန့ၣ်ဒီး တၢ်ကီတၢ်ခဲသ့ၣ်တဖၣ်လၢ ဖဲလဲၣ်မူကဲအဘၣ်ပဝဲဒၣ်သ့ၣ်တဖၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ် လၢပကဘၣ်လဲၤခီဖျိအီၤသ့ၣ်တဖၣ်န့ၣ်န့ၣ် ပလဲၤခီဖျိအီၤသ့လီၤ. တၢ်လၢအကဟဲတြီဆှဲပှၤသ့ၣ်တဖၣ်န့ၣ်န့ၣ် တြီဆှဲပှၤတန့ၢ်လၢၤဘၣ်. ပအိၣ်ဒီးပတၢ်အိၣ်ဖှိၣ် လၢအအိၣ်ဒီးအတၢ်စူၢ်တၢ်နာ်အဂၢၢ်အကျၢၤ လၢပမၤသကိးတၢ်လၢတၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. တၢ်အိၣ်ဖှိၣ်ဒီးဟံၣ်ဃီန့ၣ် မ့ၢ်တၢ်လၢအကါဒိၣ်လၢအသူၣ်လီၤတၢ်စူၢ်တၢ်နာ်အသိးန့ၣ် ပကမၤဆူၣ်ထီၣ် ပကသူၣ်လီၤအါထီၣ် ပတၢ်စူၢ်တၢ်နာ်ဆူတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် အအိၣ်အါန့ၢ်ဒိၣ်န့ၢ်အလီၢ်န့ၣ်တက့ၢ်. လၢခံကတၢၢ်န့ၣ်ဒီး ယအဲၣ်ဒိးစံးလၢလံာ်စီၤပီလူးအတၢ်ကတိၤဖိလၢပာ်ဖျါဝဲဒၣ် လံာ် 1 ကရံၣ်သူး အဆၢဒိၣ် 15 အဆၢဖိ 58, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်လၢယအဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢသုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီကလီဘၣ်သတးဒီး, မ်သုအိၣ်စံာ်အိၣ်ဂၢၢ် အိၣ်ဂၢၢ်အိၣ်ခၢၣ်, ဒီးမၤတၢ်အါအါဂီၢ်ဂီၢ်လၢကစၢ်အတၢ်မၤတထံၣ်ဃီတက့ၢ်. တၢ်လၢတၢ်စူၢ်တၢ်နာ် လၢပစူၢ်က့ၤနာ်က့ၤခရံာ် ဒ်တၢ်အုၣ်က့ၤခီၣ်က့ၤကစၢ်, ဒီးခရံာ်မ့ၢ်တၢ်အဂံၢ်ထံးနီၢ်နီၢ်လၢ ပဝဲဘျၢထံခရံာ်ဖိသ့ၣ်တဖၣ်အဂီၢ်န့ၣ်ဒီး ဒ်သိးပတၢ်စူၢ်တၢ်နာ် ကအိၣ်ဂၢၢ် ကအိၣ်ကျၢၢ်ဝဲအဂီၢ်န့ၣ် ပကစးထီၣ်သူၣ်လီၤလၢ ပဟံၣ်ပူၤဃီပူၤ, ဒ်န့ၣ်အသိးလၢပတၢ်အိၣ်ဖှိၣ်အပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ မၤဂၢၢ်မၤကျၢၤ, ဒ်ပမ့ၢ်ဘျၢထံခရံာ်ဖိ လၢအစူၢ်က့ၤနာ်က့ၤခရံာ်အသိးန့ၣ် ပကမၤဂၢၢ်ကျၢၤဘျၢထံခရံာ်ဖိအတၢ်စူၢ်တၢ်နာ် အဂၢၢ်ကျၢၤအဂီၢ် အါန့ၢ်ဒိၣ်န့ၢ်အလီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးဆၢဂ့ၤဆၢဝါ လၢမုၢ်ဒီးနၣ်ရံၣ်လၢကစၢ်ယွၤအကလုၢ်ကထါန့ၣ်လီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ ဆိၣ်ဂ့ၤပဝဲဒၣ်ကိးဒံကိးနီၢ်ဒဲးတက့ၢ်. တၢ်ဘျုး.